ကဲ တနံၤညါအံၤန့ၣ် အဝဲ public holiday ပကလဲၤလၢ ပကဟးလိာ်ကွဲတနံၤလီၤမး, အခဲအံၤလၢယမါ မါမၢဟးစၢၤမး, ပၢ်ဒီးတဖိဒီးလံၤ, ဖိလံၤဟးတလဲၤဘၣ်နံၤညါအံၤ, လဲၤတဂၤလၢလိၣ်ဒၣ်ဝဲ, ပကလဲၤလီၤ, လဲၤဘၣ်ယအိၣ်ဂ့ၤလၢဖျိမိၢ်မိၢ်တဂၤ ဝဲဟဲအိၣ်ဖျိမိၢ်ပၢ်အိၣ်ဖဲလဲၣ်, ready လံဖျိမိၢ်ပၢ်, ကဲ ကိးလီၤထံၣ် ဖျိမိၢ်ပၢ်, အဝဲ ဘၣ်လဲၤလီၤဟံးလီၤစှၤဒၣ်ယဲ, အပာ်လီၤယၤခိၣ်ဝဲလံမး, န့ၣ်န့ၣ်, ခဲကဲဒ်ပကလဲၤလီၤနီၤ, ဟဲအိၣ်ဖျိမိၢ်ပၢ်, ဖျိမိၢ်ပၢ်, ဟဲအိၣ်ဖျိမိၢ်ပၢ် ဖျိမိၢ်ပၢ် ဖျိမိၢ်ပၢ်, လၢဒ်ပကဟးလိာ်ကွဲပလဲၤလီၤ ခဲကဲအံၤ, လဲၤလံ, အဖိဝဲလဲၤငါတၢ်မကဲ, တနံၤဂီၢ်, ဒီးဟဲပှၤဟဲကးယၤဒီးယုၢ်ဖိန့ၣ် okay နီၤ လဲၤလံနီၤ. ဟးလိာ်ကွဲ, ဖဲ, ကွၢ်လၢတၢ်တီၢ်နီၤ. ပှ့ၤဒၣ် ပှ့ၤဒၣ်, ဆဲးဖျၢၣ်ဂၤလၢ ယကီၢ်ဃီန့ၣ် ဝဲကိးဃါတၢ်သီၣ်ဒိၣ်တၢ်. ဝဲကိးဆူသီၣ်ဒိၣ်တၢ်. ကဲ ပကလဲၤလီၤ မ့ၢ်ပှ့ၤတၢ်ဆဲးဖျၢၣ်ပှၢ်ဆဲးလၢပံတံၤတပှၢ် လဲၤနီၤ. Louis, you want pickle? Yeah. Pickle, yeah. ညါအံၤဆံကွၢ်ယၤတၢ်လၢ တၢ်လၢကီၢ်န့ၣ် တၢ်လၢအီၣ်ဘၣ်စ့လ့ခါလၢစ့ပ့ၤ ပှၤဆဲးလၢတဘံတံၤတပှၢ်န့ၣ် ကိးဃါတၢ်တဘၢၣ်လၢယိၤကီၢ်ပူၤန့ၣ် အဝဲ busy ဒၣ် ပကတံၤလီၤ. နမ့ၢ်နုာ်အကါဖးမးနုာ်အီၤလၢနက့ၤမး နုာ်အီၤဘျီက့ၤထီၣ်န့ၣ်လဲၣ်, မ့ၢ်က့ၤ အိၣ်ထဲဝးဝ့လဲၣ်လဲၣ်န့ၣ်, ခဲလၢာ်ဆီဒၣ်န့ၣ်ဒၣ်အံၤမး, အတၢ်အိၣ်ခံဖျၢၣ်မးလၢဘၣ်ပာ်ဖျၢၣ်, တၢ်ကစၢ်တဂၤဃီလီၤန့ၣ်, ပမၤတၢ်ကစၢ်မ့ၢ် ဖဲန့ၣ် ပှၤဟဲလၢဘၣ် ဟဲက့ၤနုာ်အီၤန့ၣ် မ့ၢ်ဖျိဘၣ်တဲဝဲက့ၤနုာ်အီၤန့ၣ်လၢၤဘၣ်, မၤကျဲတဲနၤ, မၤတၢ်ကျဲဂၤလဲၣ်, တဝါဝ့လဲၣ်ဖျိဘၣ်, ဖျိဘၣ်မၤတၢ်တသ့ဖျၢၣ်လီၤ, ပှၤကျဲ ပှၤကျဲဒိၣ် နုာ်လီၤလၢဟးဝ့လံ လဲၤလီၤလံ လၢဟးဝ့ကိၣ်, တဲဝဲ ဝါညါန့ၣ်လဲၤဒီးပဘၣ်ပဖိလၢဖုမ့ၢ်ဧါ, လဲၤလံ လဲၤပှၤမၤဘၣ်တၢ်ဒ် ယဲဒၣ်မကၤ တၢ်ဒုးလိၣ်တဲဝဲဘၣ်, အတၢ်လဲၤဘၣ်သးဒုးဘၣ်န့ၣ်, ဘၣ်လဲၤနါဒိၣ်ဘၣ်, မၤလၢကဲလၢပူၤလီၤပှၤမး, မၤဘၣ်လၢအဝဲလွံၢ်နီၤပှၢ်ယဲဒၣ်, မ့ၢ်နပှၢ်ယိၤကီၢ်တမ့ၢ်လဲၣ်, ပတဂၤကါဟိလၢမးနၤ ခါဒုးဖဲတုၤတၢ်လီၢ်တီၤလံ, ကမိၢ်အီၣ်မ့ၤအီထံ, ခံတီၤတီၤမ့ၢ်ကဟဲလၢဆဲပူၤ, တၢ်ကးခံတီၤတီၤ, အီၣ်မ့ၤအီထံဝံၤလီၤဒုး ကလဲၤလီၤလဲၤကွၢ်ဒီးပီၣ်လဲၣ်အိၣ်ဖဲလီၤ, ကဲ ပကလဲၤကွၢ်ဒီးပီၣ်လဲၣ်, နီၢ်ဖံဖံဟဲပိာ်ပခံ. တၢ်ခါအံၤဒုး ပီၣ်လဲၣ်ဘ့ၣ်အံၤမုာ်မး အနံၤခိၣ်ဒီးဘူးက့ၤ, The water is so deep. စိဒံစိဒါတဂ့ၤ, လၢန့ၣ် ပကလဲၤတခွဲညၣ်ကိးလၢန့ၣ်ပာ်နီၤ, တၢ်လိၣ်ဘၣ်တခွဲညၣ်ဟဲလၢပာ်မ့ၢ်ယၤ လၢဘၣ်ပာ်ဟီ. ကဲ အံဖိပြၢဖိလီၤလံ, ကဒိတၢ်ဂီၤတၢ်ဖီၣ်လီၤ. တၢ်ခီၣ်ညါဒုးပာ်လၢအဖျိမိၢ်မိၢ်ဂၤနီၤ, ယဖိလၢ်ဒုးဟဲဘၣ်ခံဂၤ, နီၢ်ခုၣ်ဒီး ဆၣ်လူပ့ၤ, နီၢ်ခုၣ်အဟဲယဲၢ် ဝဲလဲၤဖဲလဲၣ်ပာ်ကၠိဖိဟဲက့ၤဖဲ, တၢ်ဆၣ်လူပ့ၤဒ်လၢအမံပူၤလီၤဝဲဒၣ်. ကဲတုၤပီၣ်လဲၣ်ဘ့ၣ်အံၤကွၢ်အံၤဖိလၢ်လၢပှဲၤလၢ, ဘၣ်က့ၤအီၣ်မ့ၤဧါ, ယမါအိၣ်ခွဲးလံန့ၣ်, ကွၢ်ကွၢ်ယမါဟဲလီၤလံ, ဖဲလီၤ, ဒၣ်လဲာ်ဖဲလီၤ, လဲၤကွၢ်ဒီးမုာ်နီၢ်ကဲးဘၣ်, မုာ်နီၢ်ကဲးဘၣ်, မုၢ်ဘၣ်ယံာ်လွဲၢ်လံ မုၢ်ဘၣ်ယံာ်, မုၢ်ဘၣ်ယံာ်လွဲၢ်လံ, လၢအဲၣ်ဖျိမုၢ်ဖး, ကဲ ခဲအံၤပကဘၣ်စးထီၣ် interview အဲၣ်ဖျိမုၢ်ဖးယဲၢ်, အဟးပာ်ဒီးအသးသမူပှဲၤဖျၢၣ်လဲၣ် အဝဲန့ၣ်အသးသမူတအိၣ်လၢအလိၤဘၣ် သးသမူအိၣ်လၢတၢ်ချၢဝဲ, ယတဲကိးယဲလဲၣ် သးသမူအိၣ်လၢတၢ်ချၢဧါ, သးသမူအိၣ်လၢတၢ်ချၢန့ၣ်, သးသမူအိၣ်တခံဖျၢၣ်ဒံးတဲဝဲဒၣ် တၢ်ဖျၢၣ်ဘူးလၢာ်, သးသံန့ၢ်ဘၣ်တဲဝဲ, ပှဲၤထိမ့ၢ်လီၤလၢသးယါထံၣ်ဒံး, ဖဲလီၤသးသမူအိၣ်ဖဲလီၤ, လံလံ ပပၢ်သးသမူအိၣ်ဖဲလဲၣ်. One times two. One times two. How many is this? သးသမူလၢကါဝဲတဲဝဲ, သးသမူ oxygen ဒၢခံဖျၢၣ်မး. Okay ပကအီၣ်တၢ်လၢခဲအံၤ ပကလဲၤဆူတၢ်အီၣ်တၢ်အီကတီၢ်လီၤနၤ. အဖိမုၣ်ဝဲဒီး, အဝဲ မုၢ်ပှၢ်န့ၣ်, မုၢ်ပှၢ်ဟဲကိးနၤလၢဒ့ပာ်ဟဲ, ဒ့ပာ်ဟဲ, ငါစးန့ၣ်ဆိလီၤ, နထံၣ်လီၤ, ကွဲးလံဧါ, လၢအူသူတၢ် အူသူတၢ်နီၤ, ထံၣ်သးအူသူတၢ်မ့ၢ်မဲာ်ခါခံ, မဲာ်ခါခံနီၤ. Go, ပကပာ်လၢအဖျိမိၢ်ပှၢ် story တခါ, ပာ်လၢလၢအဂၤတခါနီၤ မ့ၢ်ဒိးကွၢ်န့ၣ်, က့ၤလဲၤကွၢ်လၢအဂၤတခါ, အဖျိမိၢ်ပှၢ်လဲၤဘၣ်လၢတၢ်လီၢ်လၢလၢ, လဲၤကိးဖဲလဲၣ်ဖျၢၣ်လဲၤကွၢ်, ယၤလဲၤလၢနဖျၢၣ်လဲၤကိး တၢ်ဂၤယၤအကူစကၢးမ့ၢ်အကူနံၣ်လဲၣ်ဘၣ်, နနၢ်ကၢယၤ, အတအိၣ်ဘၣ်လဲၣ်, လဲၤ, လၢဟဲဆီၣ်လီၤလ့ၣ်ဆီၣ်, နၢ်ဖံ, go go go, ဆီၣ်လီၤတၢ်မိၣ်ဆီၣ်လီၤန့ၣ် ပျဲဆီၣ် ပျဲဆီၣ်, အဘျ့ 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 အဘျ့, ဟါယဲ ယကဟဲခွဲညါအံၤ, ဟဲလီၤ ဟဲလီၤ, ဟဲလီၤ ဟဲလီၤ. It won't crash. It won't crash. You just go. No, don't do that. Hold it properly. Yeah, like that. Okay, you go at the front. We hold it from here. Go at the front. Go at the front. Go at the front. ဘၣ်တွံၢ်မး ဘၣ်ဝဲ, ဆီလီၤ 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 အံၤဒီးဘၣ်တဲာ် ဘၣ်တဲာ် ဘၣ်တဲာ်, ဒီး thank you လံန့ၣ်ဒီးဘၣ်, အမၤပျီဘၣ်အီၤဒီးတၢ်ကိၢ်ခါ, နဟးအ့ၣ်ဆါတမ့ၢ်တဲ အပျီမးတုၤအကျိၤလံ အဖိပှ့ၤန့ၣ် အဘိသၢပီၢ်တၢ်ဒဲး, ကွၢ်မၤခွဲးဘိဂ့ၤဒၣ်လံန့ၣ်, လၢန့ၣ်ကဘီလဲၤထီၣ်လၢတၢ်ဆူးဘ့ၣ်န့ၣ်, ချံပှၤန့ၣ် ဘၣ်မၤချံယါဘ့ၣ်ယဲၢ်, ဝဲဒၣ်ခးအီၤမၤထိၣ်ဘ့ၣ်, ထိၣ်တဘ့ၣ်လၢထိၣ်ဘ့ၣ်. How can you catch it? You're gonna be scared. အဲၣ်ပျိမိၢ်ဒၢန့ၣ်, အဲၣ်ပျိပၢ်တၢ်ဂီၤ တၢ်သးဆိကမိၣ် အတၢ်ဟဲတုၤလၢမၤယူၤတၢ်လၢၤဘၣ်, အတၢ်တုၤဒီးဘျီ, အကၢ်တဲသးဟးလိၣ်ဝဲသးသးပၢ်သၢဖျၢၣ်ညါ, ပနၢ်အိၣ်ဘၣ်. ကဲလၢအံၤထံၣ်ယၤ, ပဝဲဒၣ်တမ့ၢ်အအိၣ်လၢဖၢးဘၣ်, ပှၤတဂၤအံၤ တထံၣ်ယၤမဲာ်သီနါသီ, ပဟးဖျိးတဂၤအံၤ, တနံၤညါအံၤဒုး ဘူၣ်ဂ့ၤကၢ်ဂ့ၤ ဟဲဘၣ်လၢနီၤ, အဝဲဒိၣ်တၢ်ဂ့ၤမး, ပှၤအိၣ်ဘၣ်လဲၣ်, မီကဲဘၣ်, ပှၤဖှံဘီလူၢ်မီကဲဘၣ် ဟဲတုၤလၢဖၢးပှၤတဂၤအံၤ, သုမ့ၢ်ကွၢ်နီၣ်ကွၢ်ဃာ်ပှၤလၢအအိၣ်လၢဖၢးလၢ်န့ၣ်, သုကွၢ်နီၣ်ကွၢ်ဃာ်လၢသုဆှၢ message ဖိနၤဖိ ဘၣ်အိၣ်တ့ၢ်ဝဲသ့ၣ်, ဘီယူၤခဲစဲးဒၣ်ဝဲမးမး, လၢဂၤထီထီၣ်သးသမူလၢသီလံ, တၢ်သးသမူသၢဖျၢၣ်ဒီး ထီထီၣ်ဝဲဖျၢၣ်အံၤ, ယဟးယဟးမၤဒံမၤဒါ, ထီထီၣ်သးသမူလံ. ဝဲဒၣ်, သးသးအိၣ်သၢဖျၢၣ်မး, သးသးအိၣ်လၢတၢ်ချၢဖျၢၣ်, အိၣ်လၢသးဒၢးခံလၢာ်ဒံး, ဒၢးအိၣ်လၢ, လၢာ်ဒံး, တၢ်ကိၢ်လီၤလၢ, လၢ, ပဒံပသး, ဟဲစဲးတခွဲခါတခွဲဒီဒူၣ် ငဲအဖျိဘၣ်ကွၢ်န့ၢ်ဝဲကါ, ဝ့ၢ်, ကါအံၤတၢ်တဃာ်လံ, တၢ်ဒူၣ်ကါအံၤတၢ်ဃာ်လီၤလံ မၤနၤလၢ စံၣ်အိၣ်ဖှိၣ်ဒီဒူၣ်, ဝ့ၢ် ဝ့ၢ် စ့ၢ်ကီး စ့ၢ်ကီး, န့ၣ်နီၢ်ဘိယၤ Lucky Aki! Lucky Aki! Annie! အကဲနၤ, ကဲနဖီၣ်န့ၣ်, ကၠွညၣ်လၢ, ဒီးအီဝဲ, အိၣ်ပှဲၤကံလိလီၤ, အစဲးပှဲၤလံဧါ, အစဲးပှဲၤဧါ, ဟဲတုၤဒီးဒူၣ်ဒူၣ်လံ ဟဲတုၤဒီးဒူၣ်လံ, လၢန့ၣ်မ့မ့ၢ် မ့မ့ၢ် ပှၤလၢကီၢ်ချၢလဲၣ်ထံၣ်အံၤ, မ့မ့ၢ် မ့မ့ၢ်, Hello ပုၢ်ဒါ, နခံပူၤကွၢ်ကွံာ်နီၢ်ဃိတမုာ်န့ၣ် ဟဲပိာ်ကၠိကဘၣ်ညီ,